တူၢ်လိာ်မုာ်နၤလၢ Nebraska ကညီတဝၢ ကညီတီၤအတၢ်မၤလိန့ၣ်လီၤ. တနံၤန့ၣ် ပကမၤလိဝဲဒၣ် သၢတီၤအလံာ်ကညီ, ဒီးတနံၤပကမၤလိဝဲဒၣ်ဘၣ်ဃးဒီးပတၢ်မၤလိဃိး အတၢ်ဂဲၤလိသ့ၣ်တဖၣ်နီၤ. အပူၤကွံာ်န့ၣ် ပမၤလိဝဲဒၣ်တၢ်မၤလိဝံၤလံ. ခဲန့ၣ် ပကလဲၤဝဲဒၣ်လၢအတၢ်ဂဲၤလိသ့ၣ်တဖၣ်အံၤန့ၣ်လီၤ. ပကလဲၤဝဲဒၣ်ပတၢ်ဂဲၤလိတတၢတခါန့ၣ်နီၤ, ပကဘၣ်တိာ်ဃီၤပနိဘျၢဆူ ဂီၢ်သရဲခံဖျၢၣ်လၢအလီၤဂာ်လိာ်သးန့ၣ်တက့ၢ်နီၤ. ပဟ့ၣ်သုဂီၢ်သရဲန့ၣ် အဒ်သိးသိးလီၤခံကပၤလီၤ. ဘၣ်ဆၣ်သနာ် သုဘၣ်ကွၢ်လၢအမ့ၢ်ဒ်သိးလိာ်သးလီၤန့ၣ် သုကဘၣ်တိာ်လီၤန့ၣ်လီၤ. တတၢတခါ ခံခါတခါန့ၣ်နီၤ, ပကဘၣ်ကွၢ်တၢ်ဂီၤဒီး ပကဘၣ်ကွဲးလီၤဝဲဒၣ်ဂီၢ်သရဲသ့ၣ်တဖၣ်လၢ အဘၣ်လိာ်သးဒီးတၢ်ဂီၤန့ၣ်တက့ၢ်နီၤ. ပဟ့ၣ်သုတၢ်ဂီၤသ့ၣ်တဖၣ်နီၤ, အဂီၢ်သရဲမ့ၢ်လံာ်မဲာ်ဖျၢၣ်မနုၤလဲၣ် သုဘၣ်ပၢလီၤဝဲဒၣ်လၢ အတၢ်လီၤဟိပူၤန့ၣ်လီၤ. မ့ၢ်ဝဲဒၣ်တၢ်ဂဲၤလိခံခါတခါ ဒီးပကလဲၤဆူပတၢ်ဂဲၤလိသၢခါတခါန့ၣ်နီၤ, ပကဘၣ်ဃုထၢနီၤ ဂီၢ်သရဲလၢအဘၣ်ကတၢၢ် ဒီးပကဘၣ်ကွဲးလီၤအီၤလၢ တၢ်လီၤဟိပူၤတက့ၢ်နီၤ. ပဟ့ၣ်သုဝဲဒၣ်ဂီၢ်တၢ်လီၤဟိအဖီခိၣ်န့ၣ် ဂီၢ်သရဲအိၣ်တဘျုးဖျၢၣ်လၢအမ့ၢ်ဝဲဒၣ် တၢ်အီၣ်တၢ်အီ, တၢ်ကဆှဲကဆှီ, အဖံးအဘ့ၣ်, တၢ်ကမှံၤဒၢ, ဘၣ်စီၣ်, အဒၢ, နၢတမုာ်, အဂီၢ်သရဲသ့ၣ်တဖၣ်န့ၣ် သုမ့ၢ်ဘၣ်လိာ်သး သုဘၣ်ဟဲက့ၤဖၢလီၤဝဲဒၣ်လၢတၢ်လီၤဟိပူၤန့ၣ်လီၤ. အအံၤသၢခါတခါပတၢ်ဂဲၤလိ, ပကလဲၤဒီးဆူမဲာ်ညါပတၢ်ဂဲၤလိလွံၢ်ခါတခါနီၤ. လံာ်ကျိၤလၢလာ်သ့ၣ်တဖၣ်အံၤမ့ၢ်ဘၣ်ဒီး ပကဘၣ်ကွဲးအီၤအီရၢ်, မ့ၢ်ကမၣ်ဒီးပကဘၣ်ဆဲးဆံးခးအီၤန့ၣ်လီၤ. အဝဲအံၤမ့ၢ်ဝဲဒၣ်ဘၣ်ကမၣ်န့ၣ်လီၤ. သုကဖးဝဲဒၣ်တၢ်ဂ့ၢ်သ့ၣ်တဖၣ်မ့ၢ်ဘၣ်ဒီးသု အဝဲဒၣ် မ့ၢ်ဘၣ်ဒီးသုအီရၢ်အီၤနီၤ, မ့ၢ်ကမၣ်သုဆဲးဆံးခးန့ၣ်လီၤ. ဒ်သိးတတၢတဖျၢၣ်န့ၣ်တဲဝဲဒၣ် တၢ်ကဆှဲကဆှီန့ၣ် မၤမုာ်ပသးဒိၣ်မးလီၤ. မ့ၢ်ဘၣ်ဒီးသုအီရၢ်, မ့ၢ်ကမၣ်ဒီးသုဆဲးဆံးခးနီၤ, ယဲန့ၣ်အသိးနီၤ. ဒီးပကလဲၤဆူမဲာ်ညါဒီးပတၢ်ဂဲၤလိဒီးသီတခါလၢယဲၢ်ခါတခါနီၤ. အဝဲအံၤန့ၣ် ပကဘၣ်သူဝဲဒၣ်ဂီၢ်သရဲသ့ၣ်တဖၣ်လၢကျိၤပှဲၤဖုဖုဖိနီၤ. ပကဘၣ်သူဝဲဒၣ်ကျိၤပှဲၤဖုဖုဖိလီၤ. အဝဲဒၣ်ပဂီၢ်သရဲန့ၣ် အိၣ်ဒၣ် ကွံာ်လီၤ, တၢ်ကဆှဲကဆှီ, မံတလၢ, နၢသံ, နၢဆံၣ်ဘီနီၤ. သုဘၣ်က့ၤသူအီၤလၢကျိၤပှဲၤဖိန့ၣ်လီၤ. ဒီးပကလဲၤဆူဃုခါတခါနီၤ. အဝဲအံၤန့ၣ်နီၤ ပမ့ၢ်ဝဲဒၣ်ကၠိဖိ အဝဲဒၣ်ကွၢ်တၢ်ဂီၤနီၤ. ဒီးမ့တမ့ၢ်တၢ်ကဆှဲကဆှီန့ၣ် ကွဲးလီၤအီၤလၢတၢ်ပနီၣ် အဝဲဒၣ်အီရၢ်နီၤ လၢအကပၤ, မ့ၢ်တကဆှဲတကဆှီဘၣ်န့ၣ် ပကဘၣ်ဆဲးဆံးခးအီၤန့ၣ်လီၤ. ပကကွၢ်စၢ်တၢ်ဂီၤသ့ၣ်တဖၣ်အံၤ အမ့ၢ်ကဆှဲကဆှီန့ၣ် သုက correct အီၤ, အမ့ၢ်တကဆှီဘၣ်န့ၣ် သုကဆဲးဆံးခးအီၤနီၤ. အအံၤန့ၣ်တၢ်ဂဲၤလိဃုခါတခါ, ပကလဲၤလၢပတၢ်ဂဲၤလိနွံခါတခါန့ၣ်နီၤ, ပကဘၣ်ကွၢ်တၢ်ဂီၤဒီး ပကဘၣ်ကွဲးလီၤဝဲဒၣ်အကျိၤကူာ်နီၤ, မ့တမ့ၢ်ကျိၤပှဲၤဖိဖုဖုဖိဘၣ်ဃးဒီးပတၢ်ဂီၤန့ၣ်တက့ၢ်နီၤ. သုထံၣ်ပတၢ်ဂီၤသ့ၣ်တဖၣ်န့ၣ် မတၤဒ်လဲၣ် တတၢတခါန့ၣ်သ့စုဧါနီၤ, မ့မ့ၢ်သ့စုဒီးသုကဘၣ်တဲ ကွဲးလီၤလၢအဖီလာ်သ့စု ဒ်န့ၣ်အသိးသ့ၣ်တဖၣ်နီၤ. အဝဲအံၤန့ၣ် ပတၢ်ဂဲၤလိနွံခါတခါ ဒီးပတၢ်ဂဲၤလိဃိးခါတခါန့ၣ်နီၤ, ပကဘၣ်မၢကၠိဖိသ့ၣ်တဖၣ်ကွဲးလီၤဝဲဒၣ်တၢ်စံးဆၢဖုဖုဖိန့ၣ်တက့ၢ်နီၤ. အဝဲအံၤနီၤ ပတၢ်သံကွၢ်န့ၣ် တတၢတဖျၢၣ်န့ၣ် တချုးလၢပလဲၤဆူကၠိန့ၣ် ပကြၢးမၤတၢ်မနုၤလဲၣ်နီၤ. မ့ၢ်ကြၢးမၤ မ့ၢ်တဲဘၣ်မၤကဆှီသးဒီးကွဲးလီၤ ဘၣ်မၤကဆှီသး ဒ်န့ၣ်အသိးသ့ၣ်တဖၣ်နီၤ. အဝဲအံၤန့ၣ် မ့ၢ်ဝဲဒၣ်ပတၢ်ဂဲၤလိဃိးခါတခါနီၤ. ဒီးတနံၤညါအံၤန့ၣ် ပမၤလိဘၣ်ဃးဒီးပတၢ်ဂဲၤလိသ့ၣ်တဖၣ် ပတၢ်မၤလိဃိး, သုမၤအီၤမ့ၢ်တဘၣ်ဘၣ်န့ၣ် သုက့ၤကွၢ်ကဒါက့ၤလၢသုတၢ်မၤလိအပူၤနီၤ. လံာ်အဝဲအိၣ်လီၤသုဟဲက့ၤဖၢလီၤဒီးမၤပှဲၤအီၤသ့စ့ၢ်ကီး. သုမၤမ့ၢ်တဘၣ်လၢၤဘၣ်န့ၣ် သုသံကွၢ်သုနီၢ်နီၢ် သုကၠီကၠီမိၢ်ပၢ် လၢအမၤဘၣ်သ့ၣ်တဖၣ်လၢကမၤစၢၤစ့ၢ်ကီးသုန့ၣ်တက့ၢ်နီၤ. ဒီးပစံးဘျုးဘၣ်က့ၤမိၢ်ပၢ် သရၣ်သမါ ဒီးပှၤကွၢ်တၢ်ဖိသ့ၣ်တဖၣ်မ့ၢ်ဂ့ၤ ပှၤမၤလိတၢ်ဖိသ့ၣ်တဖၣ်မ့ၢ်ဂ့ၤနီၤ, သုမ့ၢ်ထံၣ်ဒၣ်လၢပတၢ်မၤလိဒီးပတၢ်ဂဲၤလိသ့ၣ်တဖၣ်အံၤကဲဘျုးန့ၣ်နီၤ, သုက share စ့ၢ်ကီးန့ၢ်ပှၤ like စ့ၢ်ကီးန့ၢ်ပှၤနီၤ, သုကဟ့ၣ်ဂံၢ်ဟ့ၣ်ဘါစ့ၢ်ကီး ဖိမုၣ်ဖိခွါနီၤ သ့ၣ်တဖၣ်လၢကသးအိၣ်ဝဲဒၣ်ဒီးကမၤလိဝဲဒၣ်အကျိာ်သ့ၣ်တဖၣ်အါအါစ့ၢ်ကီးန့ၣ်တက့ၢ်နီၤ. ဒီးသု မ်ကစၢ်ယွၤတၢ်ဆိၣ်ဂ့ၤဆိၣ်ဝါအါ ကလီၤဘၣ်လၢသုလိၤကိးဒံနီၢ်ဒဲး မ့ၢ်စ့ၢ်ကီးပတၢ်ဆၢဂ့ၤဆၢဝါလိာ်သးန့ၣ်လီၤ. တၢ်ဘျုး.